ဘၣ်အံၤနၤ, ကဲ cameraman ကဲမူနီၤယံၤ, လၢပှၤက့ပှၤလၢမူနီၤယံၤ တၢ်န့ၣ် ပလဲၤလၢကလီၤဘၣ်ကစၢၢ်ခိၣ်ကျါမး, ဘၣ်ဘှံးအထိၣ်ဒ့ၣ်လီၤ ဘၣ်က့ၤဖီၣ်အထိၣ်ဒ့ၣ် ဘၣ်က့ၤလဲၣ်တၢ်ချၢဒံး, ယဘုထိၣ်ဒ့ၣ်န့ၣ် အိၣ်တဘျုးနံၣ်လံဧါ, အဝဲသ့ၣ်လဲၤဃ့အီၣ်ဝဲလီၤ ယဘၣ်ဘုအီၤန့ၣ်, ယမၤဘၣ်, မၤဘၣ်နီၢ်ကၠိ, အအိၣ်လၢတၢ်ချၢ, အဝဲသ့ၣ်မ့ၢ်ဘၣ်သးအီၤလီၤဒီး, မ့ၢ်ဟဲဃ့အီၣ်ပှၤဒီး ဘၣ်ဒုး, တၢ်အီၣ်ဘၣ်သးအီၤဘျီဘျီယလီၤ ကိးနံၤဒဲးမၤပံၤယဘၣ်, နီၢ်ညါကံလဲၤလူၤနီၢ်ဘဲဧါ, ပဒိဒီးပထိၣ်ဒ့ၣ်ညါလံနီၤ, အိၣ်ခိးကွၢ်ကလၢအကဝံၤ, နကဲလၢပမၤသံမ့ၢ်ဂ့ၤ ပတဘၣ်ဘၣ်သံဘၣ်, ဘၣ်သုတဘူၣ်ဘၣ်, ဖီၣ်လၢအဝံၤဝံၤတဘုလီၤ, ဒိသးလၢ, ယက့ၤဘၣ်သုသူခဲကနၤခိးကွၢ်, ပထိၣ်ဒ့ၣ်ဒ်အံၤ လၢဘျဲးဃုလၢကလၤဝါကစၢၢ်ခိၣ်ကျါန့ၣ်, ယဖီၣ်မး ယသးယဖီၣ်ဒုးအဝဲဒၣ်, ယၤ, အဝါ, ဘၣ်ကဘၣ်လီၤသံအထံမး, တၢ်ကထီၣ်လၢဘၣ်လၢတၢ်ဖီလာ်စဲးမး, အကထီၣ်န့ၣ်ကဘၣ်ဘၣ်န့ၣ်ယမါ, ဘၣ်လၢဘၣ်အဲၣ်ဖိအဲၣ်မါ, ထိၣ်ဒ့ၣ်ထိၣ်ဒ့ၣ်, ဝံၤလံလၢတၢ်ချၢ ယကကွံာ်နီၢ်ကီၢ်လီၤ, ဘၣ်ဖုးလီၤ ဘၣ်မၤဝံၤဝဲ, တဘၣ်ဖုးဘၣ်, တၢ်န့ၣ်ယကွံာ်နီၢ်ကီၢ်လီၤ, ကွံာ်နီၢ်ကီၢ်လီၤ, ကွံာ်နီၢ်ကီၢ်လီၤ, ပှၤဝဲအိၣ်ဖဲန့ၣ် အဝဲ ဝံၤလံ, တၢ်ခဲလၢာ်လံ ready လံ, ထိၣ်ဒ့ၣ်ညါအံၤဒၣ် ဖျါဘဲသံ ဘၣ်မ့ၢ်တၢ်ချၢလီၤ, ပမၤဘှဲလၢတၢ်ကိးပူၤ ဘၣ်မ့ၢ်ဘၣ်ဂဲၤဆ့တီၢ်ဘၣ် မၤလၢတၢ်ချၢလီၤ, ကဲပှဲၤနၣ်ရံၣ်လၢသုသ့ၣ်ညါယၤ, 3 နၣ်ရံၣ်ကဘၣ်လီၤ, 3 နၣ်ရံၣ်ကဘၣ်လီၤ, 3 နၣ်ရံၣ်ဘၣ်လံ ဒ် 8 မံးနံးန့ၣ်, ဆ့ၣ်နီၤလီၤ ဆ့ၣ်နီၤလီၤ, ဆိက့ၤဒၣ်ဝဲ, ဟါလီၤပတီၢ်နၤဝဲအံၤ, ကညးကဲက့ၤဘၣ် ကဲပူၤဖျဲးလီၤ ပလံာ်စံးဘျုးတၢ်လၢနခိၣ်နသး, ခံမံၤခံတၢ် ပကနၣ်တၢ်လၢခရံာ်မံၤပှၤလီၤ, အၤမ့ၣ်. အဆၢဧါ ထိၣ်ဒ့ၣ်ဂၤ, ဘၣ်အံၤနၤ, လိၣ်ဝဲကညီမဲလီၤ, ပှၤဖးမၤညါ, အဆၢထီၣ်ဘၣ်မ့ၢ်ဧါ, လိၣ်အံသၣ် မ့ၢ်လိၣ်အံသၣ်ဒဲအီၤ, လိၣ်ထံယူၤ အူကလံၤကခီမး ပဒိဒီးသ့ၣ်တၢ်ဂီၤမူဒံးဒီး ကဘၣ်မး ဝဲကဒီးထံခံဃ့ၢ်လီၤန့ၣ် ကပၢလီၤ, ကပၢလီၤ, ကပၢနံၣ်ဘၣ်လီၤ, အီၤယၤလၢပုၢ်, နမၤအံၤဘၢဘၢမး, နီၢ်ကျဲကျဲ, နကသးကမၤကျဲက အနီၢ်သုအီၣ်တဂၤကမၤ သုဘၣ်မၤလၢအထံဒၣ်ဝဲတမံၤဝဲ သုလဲၤအီၣ်ဒီးမ့ၤဘျီ, မ့ၢ်ကကျါဝဲဒၣ်ကကျါဝဲ သုဘၣ်ယူၤဝဲသ့ၣ်, သုလၢဝဲတမံၤဝဲတမၤ, တဂ့ၤဧါ, နီၢ်ပှဲၤနီၤ, တဂ့ၤ အမ့ၢ်တၢ်ချၢယဘဲယၤ, ဘဲယၤ, ဟံၣ်ကစၢ်ဒိၣ်လိာ်လၢတၢ်ချၢယၤဒ်လၢခံဒ်ဟဲလၢၤဘၣ်လဲၣ်, မ့ၢ်တဟဲဒီး, ယၤတကီၢ်လၢ်ဒ်ဟဲချ့တိတၢ်လီၤ. ထံမံၤအီၤ, လိၣ်အါနၢ်ဘၣ်, ဟံးမ့ၢ်အလိၣ်အါနးဘၣ်လၢတဘ့ၣ်ပူၤသ့ၣ်တအိၣ်လၢၤဘၣ်. ဘၣ်မၤယၤလီၤ. အိၣ်ဘၣ်က့ၤနီၣ်မ့ၢ်က့ၤန့ၣ် နမံတ့ၢ်ဖဲန့ၣ်. ကၠီ ပှၤတဂၤတကးဝဲထံဧါ, အဃိ နလီခီဝဲဘှ့ဆံးဧါလဲၣ် နီၢ်နီၢ်မ့ၢ်ဧါ, အဝဲပျးကဒါဘ့ၣ်ယလီခီနၤဘှ့ထဲသိးအံၤလီၤ. မ့ၢ်ညါန့ၣ် ဘၣ်ဟံး ဘၣ်ယမ့ၢ်ကဲဖိ, ယဟံးအီၤ, ဘှ့ဘှ့အီၤ ထဲဘှ့ဘှ့အီၤ, ဘီၣ်ဝဲမ့ၢ်ယဲအံၤတဘျီတခီၣ်လီၤ. အနီၢ်နီၢ်ပမၤတခါအံၤ ဆိဒုဆိအိၣ်က့ၤနီၤ ပမ့ၢ်မၤလၢမုၢ်ဆ့ၣ်ဒီး, မၤလၢမုၢ်ဆ့ၣ်ညီဘၣ်မဲာ်လီၤ. သနာ်က့ အိၣ်လၢအမဲရကၤကီၢ်ပူၤအံၤန့ၣ် ညီတၢ်ဆၢကတီၢ်တဂၤတဂၤ, တဒ်သိး, ဒ်သိး, လၢမ့မ့ၢ်, ပၢၢ်ဆ့ၣ်နီၤ စဲးကဲးဆ့ၣ်နီၤ သၢဆ့ၣ်နီၤ န မ့ၢ်ဟံးမ့ၢ်, ဖဲအိၣ်ဖှိၣ်ဘၣ်ယၤအံၤ ဘၣ်တဲ thank you ညါ, တၢ်ဆိၣ်ဂ့ၤမး. အီၣ်သကိးလိာ်ကွဲမ့ၢ်, ဒီးသမူသကိးလၢမုၢ်နၤခီ, ထိသ့ၣ်ညါအံၤ, ကဲ cameraman ကဲမူနီၤယဲ, လၢအပီၣ်လၢကဲပီၣ်လၢမူနီၤယဲ, နီၢ်တဲဃံကွံာ်ဧါ, အကျါနီၤ, ယတဲသုကျါ, မ့ၢ်ဆ့ဝါ, ယတဲဝံၤလံ, ယကွံာ်တပှၤဒီး, ယထုးဒီးယဂံၢ်န့ၣ်, လၢအဂီၤတဘိညါ, မ့ၢ်တထုးဒီးယဂံၢ်လၢအဂီၤဘၣ်န့ၣ် အဝဲတသံဘၣ်မး, က့ၤပျးသုလၢဒဲအိၣ်ပူၤဒီဒူၣ်န့ၣ် အတလၢာ်ဘၣ်ယၤ ထိၣ်ဒ့ဒီဘုယၤအံၤ, ဘိဝဲ, ဒီဘုယၤအံၤ, ဘၣ်ဝဲဃံအမး တမ့ၢ်ဒဲအိၣ်ခိၣ်ခိၣ်ဘၣ်နီၤ, နီၢ်ဘဲအကၠီဒိၣ်, နတဲထိၣ်ဒ့ဝဲ, နလဲၤဖီၣ်န့ၣ်နီၤန့ၣ် မ့ၢ်တဖီၣ်န့ၢ်ဝဲညီ ပကအီၣ်ဘၣ်ဝဲလဲၣ်, နမၤလၢကၠီဒိၣ်သးဘၣ်ဒိ ကၠီဒိၣ်ကျဲးစၢးဘၣ်မၤဒီး, ပာ်ဒိၣ်ဆါလၢဝဲဟးလံာ်ယၤလၢဘၣ်ယလဲၤယူၤလီၤလၢ ကပဲာ်ကျါတထံၣ်ဝဲဒ်ယတကးဝဲနီၤ, ချိၣ်အိၣ်ဒီး ယလဲၤလီၤဒ်ကပဲာ်ကျါဒီးချိၣ်အိၣ်ဘၣ်, ချိၣ်ဝဲ, နခုတဘၣ်ဘၣ်, အိၣ်ဘၣ်ယဆိကမိၣ်မ့ၢ်, ပှၤတသ့, မ့မ့ၢ်လၢဟံၣ်ပူၤန့ၣ်ပှၤသ့, နသ့ဧါ, ဆိကမိၣ်မၤသးယါလီၤ, အဘၣ်ကလီၤ, အတကမၣ်ဘၣ်, ယဲလီၤ ပကဘၣ်ပဒၢးဝံၤဒၣ်မူယဲလီၤ, ထံၣ်ကဒါလၢခံတဘျီ, ဒီးပသကိးတဖှဲး ကဘၣ်ခါလၢဒ်သ့ၣ်ညါဘၣ်,